ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤန့ၣ်လီၤ. ကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ် တၢ်ခွဲးတၢ်ယာ်အသီကဒီးတဂီၤ လၢဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ် ဒီးလၢအဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤန့ၣ်လီၤ. ခဲအံၤလၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်ယွၤ လၢဂီၤထၢၣ်သၢတၢ်ဘူၣ်တၢ်ဘါဆၢကတီၢ်ဒ်အံၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် တဂီၤညါအံၤ ပှၤလၢခံန့ၢ်သကိးပှၤတၢ်ဆၢကတီၢ်တဂၤဒီးကိးဒံနီၢ်ဂၤဒဲး, အဒိကတၢၢ်ပစံးဘျုးဘၣ်ယွၤအပှၤဂီၢ်မုၢ် လၢအိၣ်လၢတၢ်လီၢ်အါပူၤအါတီၤ လၢဂီၤဒီးဆၢကတီၢ်နၣ်ရံၣ်ခဲအံၤ ပဆၢဂ့ၤဆၢဝါလိာ်သကိးပသးလီၤ. တၢ်ဆၢကတီၢ်တဒ်သိးဘၣ်, တနီၤကမ့ၢ်ဝဲဒၣ်ဟါခီဆၢကတီၢ်လီၤ. တနီၤကမ့ၢ်ဝဲဒၣ်ဂီၤဆၢကတီၢ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး လၢဂီၤထၢၣ်သၢဆၢကတီၢ်ခဲအံၤန့ၣ်ဒီး ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ ဒီးဂီၤလၢအဂ့ၤတဂၤ ဒီးကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကျဲၤလၢပတၢ်ဘူၣ်တၢ်ဘါ န့ၣ်လီၤ. အဆိကတၢၢ်န့ၣ် ယနီၢ်ကစၢ်ဒၣ်ယဲ ကဖးထီၣ်လံာ်စီဆှံတတီၤ ဒီးဃ့ဘါထုကဖၣ်ကွဲမုာ်ကစၢ် လၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ပဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မး လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဟဲဒီး ဘူၣ်သကိးဘါသကိးနၤ, နၢ်ဟူသကိးနကလုၢ်ကထါ နတၢ်ကတိၤတၢ်ဒီးပဝဲသ့ၣ်တဖၣ်လၢ ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဘူးကတၢၢ်မုၢ်နၤဒီးတနၤညါ နပမံဘၣ်ပှၤ, ပမံဘၣ်ဝဲဒၣ်မုာ်မုာ်ခုၣ်ခုၣ်, ပပၢၢ်ထီၣ်လၢဂီၤဒီးပထံၣ်ကဒီးမုၢ်နံၤအသီတနံၤဒီး ပစးထီၣ်ဘၣ်ကဒီး ပတၢ်အိၣ်မူဒီးကစၢ်လၢဂီၤထၢၣ်သၢဆၢကတီၢ်ဒ်အံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ပၢ်စီဆှံယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်တက့ၢ်. ကစၢ်ကလုၢ်ကထါလၢပကနၢ်ဟူအီၤ လၢဂီၤဆၢကတီၢ်ခဲအံၤ တထံၣ်ဒီးကိးအထံၣ်ဒဲးန့ၣ်ဒီး ကမ့ၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပဝဲသ့ၣ်တဖၣ်နီၢ်နီၢ်ဒီး ကကဲထီၣ်က့ၤအသးတၢ်ဂံၢ်တၢ်ဘါကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လၢတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါ ကစၢ်ကဆိၣ်ဂ့ၤဒီးမၤစၢၤ မၤလၢပှဲၤက့ၤစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢ တၢ်တမံၤဒီးကိးအမံၤဒဲး ပအးလီၤလၢကစၢ်ခီၣ်ထံးမဲာ်ညါ အိၣ်ဒီးပှၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆှဲးအီၤလၢတဂီၤညါအံၤ, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသး connection သ့ၣ်တဖၣ် ကလဲၤသးလၢအဂ့ၤအဝါဘၣ်လီၢ်ဘၣ်စးကသ့အဂီၢ်န့ၣ် ပအးလီၤက့ၤတၢ်ခဲလၢာ်လၢကစၢ်အစုပူၤအဒိၣ်ကတၢၢ်, ပအးလီၤက့ၤပသးပနီၢ်ခိခဲလၢာ်လၢကစၢ်အစုပူၤ, ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢ ကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ ကလံၤကျါလၢ အိၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပအးလီၤလၢကစၢ်ခီၣ်ထံးမဲာ်ညါ, ကစၢ်ကပျဲကစၢ်သးမုၣ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ, တဂီၤညါအံၤကစၢ်ကဲတၢ်ဘူၣ်တၢ်ဘါတကတီၢ်ညါအံၤ ကဟဲစိာ်န့ၢ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤကသ့အဂီၢ်န့ၣ် ပၢဒီးပၢၤပှၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးအခၢၣ်သးအကတၢၢ်န့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢကစၢ်အစုပူၤလီၤ. ပျၢ်ပတၢ်ကမၣ်ခဲလၢာ် ဒီးဒိကနၣ်ပတၢ်ဃ့ဆၢကတီၢ်နၤခဲတက့ၢ် လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. အခဲအံၤ ပကသးဝံၣ်စံးထီၣ်ပတြၢၤသကိးကစၢ် လၢမုၢ်တဂီၤညါအံၤန့ၣ်ဒီး ပကသးဝံၣ်စံးထီၣ်ပတြၢၤကစၢ် တုၤဝဲဒၣ်လၢနီၣ်ဂံၢ် 116, ထါသးဝံၣ်နီၣ်ဂံၢ် 116 သးအိၣ်ယၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယသးယဲၢ်အမံၤလၢတဂ့ၤ, ဂဲၤထၢသးဝံၣ်ယ့ၣ်ၡူးတက့ၢ်. ယသးဝံၣ်အီၤ ယသးအဂဲၤဆၢထၢၣ်, ယသးပ့ၤနီၣ်ယွၤဘျုးခဲလၢာ်, ယအုၣ်ယခံအနီၢ်နာ်က့ၤအသး, အိၣ်ယၤအံၤလၢတသ့, အသးအိၣ်ယၤအံၤ, သးအိၣ်ယၤအံၤ, အသးအိၣ်ယၤအံၤလၢတသ့. တုၤတၢ်သံဒိၣ်ဟဲကိးကံယၤ, ယမ့မ့ၢ်ဘံယခိၣ်မ့ၢ်ခါ, တုၤနုၤတစုကသးသ့ဒံးအသး, အိၣ်ယၤအံၤတုၤယသံ, အသးအိၣ်ယၤအံၤ, သးအိၣ်ယၤအံၤ, အသးအိၣ်ယၤအံၤတုၤယသံ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤသကိးဘၣ်ကစၢ် လၢတဂီၤဘၣ်တဂီၤလၢတၢ်သးဝံၣ်တယုၢ်ဘၣ်တယုၢ်န့ၣ်လီၤ. အခဲအံၤ ကဖးထီၣ်လံာ်စီဆှံတတီၤ, ဒ်တဂီၤညါအံၤ ပသရၣ်လဲၤက့ၤခီအံၤနီၢ်ပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 31 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 31, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံလီၤ. ဖးကဒီးသီတဘျီ. သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံလီၤ. မ့ၢ်ဝဲဒၣ်လံာ်စီဆှံတဆၢ လၢတဂီၤညါအံၤ ပသရၣ်လဲၤက့ၤခီအံၤနီၢ်ပှၤကစၢ်ကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. ခဲအံၤ ပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. တဂီၤညါအံၤ ပှၤလၢက့ၤခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ယသးနီၢ်ကစၢ်ဒၣ်ဝဲန့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အစုပူၤ, ပကအိးထီၣ်ပသးအမဲာ် ဒီးပကဟံးန့ၢ်သကိးကစၢ်ယွၤကတိၤတၢ်ဒီးပှၤ လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. စံးဘျုးကစၢ်ယွၤဒိၣ်မး, ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ ဘျုးထူးဖှိၣ်ထီၣ်တၢ်ဆိၣ်ဂ့ၤဆိၣ်ဝါအါ လီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. ဒ်ပပုၢ်သရၣ်အဝဲဒၣ်ဖးဖျါထီၣ်တ့ၢ်ဝဲဒၣ်ကစၢ်အကလုၢ်ကထါတတီၤ ဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 31 န့ၣ် ယပာ်လီၤယဲ မုၢ်တဂီၤအံၤတၢ်ဂ့ၢ်အခိၣ်သ့ၣ်လၢပကဟံးန့ၢ်သကိး သးတၢ်ဂံၢ်တၢ်ဘါအဂီၢ်န့ၣ် ပမ့ၢ်ခရံာ်အပျဲၢ်အဘီၣ်အနီၢ်အသံတဖၣ်န့ၣ်လီၤ. ပမ့ၢ်ခရံာ်အပျဲၢ်အဘီၣ်အနီၢ်အသံတဖၣ်န့ၣ်လီၤ. တနံၤညါအံၤတၢ်အနီၢ်အသံ မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ပယီၤဖိအတၢ်ကတိၤတဲဝဲဒၣ်အနှစ်နဲ့အကာ, တနံၤညါအံၤအနီၢ်အသံလၢအမ့ၢ်ဝဲဒၣ်အနှစ် ဒီးတၢ်အိၣ်ဒၣ်လၢ ဖျါတၢ်လၢအဖီခိၣ် လၢအမ့ၢ်ဝဲဒၣ်အကၣ်, တၢ်ခံခါအံၤန့ၣ်မ့ၢ်တၢ်လၢအလီၤဆီဒိၣ်မးန့ၣ်လီၤ. တၢ်လၢအိၣ်ဒီးအကံၢ်အလဲ အိၣ်ဒီးအထူးအစီ အိၣ်ဒီးအလၤကပီၤ အိၣ်ဒီးအသဟီၣ်လၢအဆူၣ်န့ၣ်မ့ၢ်ဒၣ် တၢ်အကံၢ်အလဲ တၢ်အနီၢ်အသံန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်အခိၣ်သ့ၣ် လၢပကမၤလိမ့ၢ်ဒၣ် ပမ့ၢ်ခရံာ်အပျဲၢ်အဘီၣ်အနီၢ်အသံတဖၣ်န့ၣ်လီၤ. လၢဟီၣ်ခိၣ်အံၤ ပမ့ၢ်ကွၢ်က့ၤန့ၣ်ဒီး ပှၤလၢအကဲပခိၣ်ပနၢ် လၢပှၤကညီသ့ၣ်တဖၣ် ဒ်သိးဒီးထံကီၢ် ဒီတဘ့ၣ်ညါ ကလဲၤအသးလၢဘၣ်လီၢ်ဘၣ်စး, ကလဲၤအသးလၢတၢ်ဃူတၢ်ဖိး, ကလဲၤအသးလၢသးတဖျၢၣ်ဃီန့ၣ်ဒီး ပအိၣ်ဒီးခိၣ်နၢ်သ့ၣ်တဖၣ် လၢပထံပကီၢ်ခိၣ်နၢ်မ့ၢ်ဂ့ၤ, လၢပှၤလုၢ်ပှၤညီခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးခိၣ်နၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးပမ့မ့ၢ်ပှၤသ့ၣ်တဖၣ်လၢ ပိာ်အိၣ်မူထွဲ ဒ်ပခိၣ်ပနၢ်သ့ၣ်တဖၣ်စံးပှၤအသိးန့ၣ်, ပမ့ၢ်ဘၣ်တၢ်ပာ်ပနီၣ်ပဝဲဒၣ်သ့ၣ်တဖၣ်ဒ်အမ့ၢ် ဝန်ထမ်းကောင်း, ပှၤမၤတၢ်ဖိလၢအဂ့ၤ, ပှၤမၤတၢ်ဖိလၢ အိၣ်မူတီတီလိၤလိၤ, ဒီးပှၤတဂၤလၢ အိၣ်မူလၢတၢ်အိၣ်မူအဂ့ၤကတၢၢ်အသိးန့ၣ်ဒီး, တနံၤညါအံၤမ့မ့ၢ်လၢနီၢ်သးအတၢ်အိၣ်မူ, ပမ့မ့ၢ်ပှၤသ့ၣ်တဖၣ်လၢ အိၣ်ဆိးလၢကစၢ်အကလုၢ်ကထါတၢ်မ့ၢ်တၢ်တီအပူၤန့ၣ်ဒီး, ကစၢ်ခရံာ်အနီၢ်ကစၢ်ဒၣ်လဲာ် တဲပဝဲဒၣ်သ့ၣ်တဖၣ်လၢ သုမ့ၢ်ယပျဲၢ်ယဘီၣ်အနီၢ်အသံးသ့ၣ်တဖၣ်န့ၣ်လီၤ. တနံၤညါအံၤ a good disciple မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်ဖိထဲဒၣ်သၢဘီလၢမုၢ်တဂီၤအံၤန့ၣ်လီၤ. တၢ်ဂ့ၢ်အခီၣ်ထံးတဘီလၢပကမၤလိသကိး ဒီးသးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ် တနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးန့ၣ် တၢ်ပနီၣ်ဒ်အပျဲၢ်အဘီၣ်တဂၤအသိးန့ၣ်မ့ၢ်တၢ်မနုၤလဲၣ်. တၢ်ပနီၣ်ဒ်အပျဲၢ်အဘီၣ်တဂၤအသိးန့ၣ်မ့ၢ်တၢ်မနုၤလဲၣ်. ပမ့ၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ကစီဒီး ဘၣ်ဆၣ်သနာ်က့ ပကဘၣ်သ့ၣ်ညါ တၢ်ပနီၣ် mark သ့ၣ်တဖၣ်လၢကစၢ်ခရံာ်အဝဲဒၣ် ပာ်လီၤန့ၢ်ပဝဲဒၣ်သ့ၣ်တဖၣ် ဒ်သိးဒီးပကဘၣ်လၢထီၣ်ပှဲၤထီၣ် ဒီးပကဘၣ်ကဲထီၣ်န့ၣ်လီၤ. တၢ်ပနီၣ်တၢတခါ လၢပကဘၣ်ပာ်သူၣ်ပာ်သး ဒီးပကဘၣ်သ့ၣ်နီၣ်ထီၣ်က့ၤန့ၣ် မ့ၢ်ဒၣ် ဒ်လံာ်ယိၤဟၣ်အဆၢဒိၣ် 8 အဆၢဖိ 31 တဲဝဲဒၣ်သ့ၣ်တဖၣ်အသိးန့ၣ်လီၤ. ပကဘၣ်အိၣ်ဆိးလၢအဝဲဒၣ်အကလုၢ်ကထါအပူၤန့ၣ်လီၤ. ပမ့ၢ်အိၣ်ဆိးလၢအဝဲဒၣ်အကလုၢ်ကထါအပူၤန့ၣ်ဒီး ပမ့ၢ်အပျဲၢ်အဘီၣ်အနီၢ်အသံး, လံာ်စီဆှံပာ်ဖျါဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး လံာ်ယိၤဟၣ်အဆၢဒိၣ် 8 အဆၢဖိ 31 စ့ၢ်ကီး တဲဝဲဒၣ်ပဝဲဒၣ်သ့ၣ်တဖၣ်န့ၣ်လီၤ. သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. တနံၤညါအံၤ တၢ်အနီၢ်အသံး မ့ၢ်တၢ်လၢအရ့ဒိၣ်, တၢ်အနီၢ်အသံး မ့ၢ်တၢ်လၢအအိၣ်ဒီးအစိကမီၤ, မ့ၢ်တၢ်လၢအအိၣ်ဒီးအသဟီၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပမ့မ့ၢ်ဒၣ်လဲာ် ပှၤလၢအပိာ်ကစၢ်ခရံာ်အခံ, ဒီးပမ့မ့ၢ်ဒၣ်လဲာ် ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး တနံၤညါအံၤ မ်ပသုတမ့ၢ်ပှၤသ့ၣ်တဖၣ်လၢ အိၣ်မူလၢတၢ်ကဖီကယူၤ, အိၣ်မူလၢဖျါလၢအခိတဂ့ၤ, မ်ကမ့ၢ်ဒၣ်ဝဲတၢ်အနီၢ်အသံး, မ်ပကမ့ၢ်ဒၣ်ဝဲလၢတၢ်အကံၢ်အလဲနီၢ်နီၢ် လၢကစၢ်ယွၤအဂီၢ်န့ၣ်တက့ၢ်. တနံၤညါအံၤ ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤဟ့ၣ်ပှၤတၢ်မူအသါအံၤန့ၣ် တမ့ၢ်လၢပဝဲဒၣ်သ့ၣ်တဖၣ်အဂီၢ်ဘၣ်. မ်ကမ့ၢ်ဒၣ်ဝဲ လၢကစၢ်ယွၤ လၢဟ့ၣ်ပှၤတၢ်မူအသါတဂၤအံၤအဂီၢ်, ဒီးမၤလၢပှဲၤ ဒ်ကစၢ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိးန့ၣ်တက့ၢ်. ဒီးတၢ်ပနီၣ် mark အသီတခါန့ၣ် မ့ၢ်တၢ်မနုၤလဲၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်ပတၢ်အဲၣ် ဆူပဒီပုၢ်ဒီဝဲၢ်ပှၤလၢအဘၣ်ထွဲဒီးပဝဲဒၣ်သ့ၣ်တဖၣ်န့ၣ်လီၤ. တၢ်အဲၣ်တၢ်ကွံ မ့ၢ်ဝဲဒၣ် အပျဲၢ်အဘီၣ်အတၢ်မ့ၢ်တၢ်, အပျဲၢ်အဘီၣ်အတၢ်ပနီၣ်အကျါ မ့ၢ်တၢ်လၢအရ့ဒိၣ်ကတၢၢ်တမံၤစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 34 တုၤလၢ 35 န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ သိၣ်လိပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး လၢဘၣ်ဃးဒီးတၢ်ကဲထီၣ်အပျဲၢ်အဘီၣ်အဂ့ၢ်စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 34 တုၤလၢ 35 န့ၣ် ပမ့ၢ်ကွၢ်န့ၣ် တဲဝဲဒၣ်, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. Mark ခံခါတခါလၢအမ့ၢ်ဝဲဒၣ် တၢ်အဲၣ်, တၢ်အဲၣ်ပခိၣ်ပဃၢၤ, တၢ်အဲၣ်သကိးလိာ်ပသး, တၢ်သးဟ့တအိၣ်ဘၣ်, တၢ်သးကါတအိၣ်ဘၣ်, တၢ်ထီဒါလိာ်သးတအိၣ်ဘၣ်, ထဲဒၣ်တၢ်အဲၣ်လၢအမ့ၢ် ကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်အသိး, ပဝဲသ့ၣ်တဖၣ်စ့ၢ်ကီး ပအဲၣ်သကိးသကိးပသးန့ၣ်ဒီး, အမ့ၢ်တၢ်ပနီၣ်ခံခါတခါ လၢအပျဲၢ်အဘီၣ် အနီၢ်အသံးသ့ၣ်တဖၣ် အတၢ်အိၣ်မူလၢကဘၣ်အိၣ်မူဝဲစ့ၢ်ကီးန့ၣ်လီၤ. ဒီးတၢ်သၢခါတခါ လၢတၢ်ပနီၣ်သၢခါတခါန့ၣ် မ့ၢ်ဝဲဒၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသးထီၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ထီၣ်ပတၢ်သၣ် အါအါဂီၢ်ဂီၢ် လၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ်လီၤ. ကစၢ်အကလုၢ်ကထါလၢလံာ်ယိၤဟၣ်အဆၢဒိၣ် 15 အဆၢဖိ 8 န့ၣ် သိၣ်လိပဝဲဒၣ်သ့ၣ်တဖၣ် တဲဝဲဒၣ်, လၢသုသၣ်ထီၣ်အါမးအဃိန့ၣ် ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. တနံၤညါအံၤ ပမ့ၢ်မ့ၢ်ဒၣ် ပှၤယိယိဖိသ့ၣ်တဖၣ်လၢအိၣ်မူ လၢပတဟ့ၣ်ထီၣ်ပတၢ်သၣ်ဘၣ်, လၢပတအိၣ်မူဒီးကဲထီၣ်တၢ်ဘျုးတၢ်ဖှိၣ်ဘၣ်, ပတအိၣ်မူ ဒ်ကစၢ်အကလုၢ်ကထါသ့ၣ်တဖၣ် ကတိၤတၢ်ဒီးပဝဲဒၣ်သ့ၣ်တဖၣ်အသိးန့ၣ်ဘၣ်ဒီး အအံၤပမ့ၢ်ဒၣ်အပျဲၢ်အဘီၣ်ယိယိသ့ၣ်တဖၣ်, ဒီးပမ့ၢ်တသၣ်ထီၣ်န့ၣ်ဒီး ကစၢ်အကလုၢ်ကထါတဲပှၤလၢ ဒ့မ့ၢ်တအိၣ်တဆိး ဒ့လၢအတဟ့ၣ်ထီၣ်တၢ်သၣ်သ့ၣ်တဖၣ်န့ၣ် ကဘၣ်တၢ်စူးကွံာ်အီၤလၢမ့ၣ်အူအသိးန့ၣ်ဒီး တနံၤညါအံၤ ပကဘၣ်ပာ်သူၣ်ပာ်သးက့ၤ ပမ့ၢ်အပျဲၢ်အဘီၣ်အနီၢ်အသံၣ်သ့ၣ်တဖၣ်အဃိဒီး လၢတၢ်သၣ်ထီၣ် တၢ်ဟ့ၣ်ထီၣ်တၢ်သၣ်သ့ၣ်တဖၣ် လၢပခိၣ်ပဃၢၤ လၢပှၤလၢအလိၣ်တၢ်မၤစၢၤသ့ၣ်တဖၣ် ဒ်သိးဒီးကစၢ်အလၤကပီၤကအိၣ်ဖျါထီၣ် ဒီးပှၤကသ့ၣ်ညါပဝဲဒၣ်သ့ၣ်တဖၣ် ဒ်ပမ့ၢ်အပျဲၢ်အဘီၣ်အနီၢ်သံၣ်သ့ၣ်တဖၣ်အဂီၢ်န့ၣ် အအံၤတၢ်ပနီၣ် လၢအမ့ၢ်ဝဲဒၣ် တၢ်ဟ့ၣ်ထီၣ်တၢ်သၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးတၢ်ဂ့ၢ်ခံခါတခါ လၢပကပာ်သူၣ်ပာ်သး ဒီးတနံၤအံၤကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢအပျဲၢ်အဘီၣ်အနီၢ်သံၣ်အတၢ်အိၣ်မူန့ၣ်ဒီး တၢ်လၢပကဘၣ်ဟ့ၣ်ဆၢက့ၤ ဒ်အပျဲၢ်အဘီၣ်သ့ၣ်တဖၣ်အသိးန့ၣ်လီၤ. တၢတဘီမ့ၢ်ကပတဲန့ၣ် တၢ်ပနီၣ်ဒ်အပျဲၢ်အဘီၣ်အနီၢ်အသံၣ်သ့ၣ်တဖၣ်အသိး, ဒီးအခံခါတခါန့ၣ် တၢ်လၢပကဘၣ်ဟ့ၣ်ဆၢ ပေးဆပ်ရမည့်အရာ လၢအပျဲၢ်အဘီၣ်အနီၢ်အသံၣ်အတၢ်အိၣ်မူန့ၣ်လီၤ. ပမ့မ့ၢ်ခရံာ်အပျဲၢ်အဘီၣ်လၢအနီၢ်အသံၣ်သ့ၣ်တဖၣ်အတၢ်အိၣ်မူန့ၣ် ပတၢ်အိၣ်မူ ပအိၣ်မူယိယိတသ့တန့ၢ်ဘၣ်. ပကဘၣ်မ့ၢ်တၢ်အိၣ်မူလၢတူၢ်ဆါအသး ဒ်ကစၢ်အကလုၢ်ကထါတဲဝဲဒၣ် ဘူးချံတဖျၢၣ်မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဒီးအိၣ်ဒၣ်အတၢ်လီၤ. တနံၤညါအံၤ ပမ့ၢ်အိၣ်ဒၣ်ပတၢ် ပအိၣ်တလိၣ်ပဒဲတဒု, ပအိၣ်ဒၣ်ပတၢ်အ့ယၢ်အ့ကၠီန့ၣ် တဘၣ်တနီတမံၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢဘူးချံဖိတဖျၢၣ်လၢလီၤတဲာ်ဒီးအုၣ်သံ ဒီးမဲထီၣ်အဃိန့ၣ်ဒီး သၣ်ထီၣ်ဝဲဒၣ်အါဖျၢၣ်န့ၣ်လီၤ. အဝဲမ့ၢ်အိၣ်ဒၣ်အတၢ်တဖျၢၣ်န့ၣ် ကအိၣ်ဒၣ်တဖျၢၣ်လီၤ. ဘၣ်ဆၣ်ခီဖျိလၢအုၣ်သံတူၢ်ဆါအသးအဃိန့ၣ် သၣ်ထီၣ်ဝဲဒၣ်အါဖျၢၣ်န့ၣ်လီၤ. တနံၤညါအံၤ အပျဲၢ်အဘီၣ်အနီၢ်အသံၣ်သ့ၣ်တဖၣ်အတၢ်အိၣ်မူစ့ၢ်ကီး ဒ်န့ၣ်အသိးလီၤ. မ့ၢ်အိၣ်မူဒၣ်ထဲတဂၤနာ်က့သ့, ဘၣ်ဆၣ်သနာ်က့ဒီး ဒ်အပျဲၢ်အဘီၣ်အနီၢ်အသံၣ်အတၢ်မ့ၢ်တၢ်အသိးန့ၣ်ဒီး ဘၣ်မ့ၢ်ပှၤသ့ၣ်တဖၣ်လၢတူၢ်ဆါခီၣ်ဆါအသးန့ၣ်လီၤ. တၢတမံၤ လၢတၢ်လၢ တနံၤညါအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤန့ၣ် တၢ်အဆိကတၢၢ်လၢပတၢ်အိၣ်မူအပူၤန့ၣ် ကဘၣ်မ့ၢ်ဒၣ်ကစၢ်ယွၤန့ၣ်လီၤ. တၢ်အဂုၤအဂၤသ့ၣ်တဖၣ်န့ၣ် ကဘၣ်မ့ၢ်တၢ်လၢအဟဲလၢလီၢ်ခံ, တၢ်အဆိကတၢၢ်လၢပတၢ်အိၣ်မူပူၤန့ၣ် ဒ်ပစံးတၢ်အသိးန့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤလၢအဆိန့ၣ်လီၤ. ဒီးလံာ်လူၤကၣ်အဆၢဒိၣ် 14 အဆၢဖိ 25 တုၤလၢ 26 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. တဲဝဲဒၣ် 25, 26 န့ၣ်, ဒီးပှၤဂီၢ်မုၢ်ဖးဒိၣ်ပိာ်ထီၣ်အခံ, ဒီးဃၣ်ဃီၤအသးဒီးစံးဘၣ်အီၤ, ပှၤတဂၤဂၤမ့ၢ်ဟဲဆူယအိၣ်, ဒီးတသးဟံးဘၣ်အမိၢ်ဒီးအပၢ်, ဒီးအဖိဒီးအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်ဝဲစ့ၢ်ကီးဘၣ်ဒီး, ကဲထီၣ်ယပျဲၢ်ယဘီၣ်တသ့ဘၣ်. တနံၤညါအံၤ တၢ်တူၢ်ဆါခီၣ်ဆါပသး လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဘၣ်ပာ်တ့ၢ်ကွံာ်, မ့ၢ်သ့န့ၣ်ဒီးပကဘၣ်ပာ်တ့ၢ်ကွံာ်ခဲလၢာ်, ဒီးလၢကစၢ်ယွၤအဂီၢ်န့ၣ် တနံၤညါအံၤ ပကဘၣ်မၤဆိတၢ်လၢကစၢ်ယွၤအဂီၢ်န့ၣ်လီၤ. မုၣ်ကမဲလၢစၤရၤဖးသး ပမ့ၢ်ကွၢ်န့ၣ် ဟံၣ်ဖိဃီဖိအိၣ်ဒီးပြဿနာ, ဟံၣ်ဖိဃီဖိအတၢ်ကွၢ်ဆၢၣ်မဲာ် တၢ်အီၣ်တၢ်အီကလၢာ်အဆၢကတီၢ်န့ၣ်လီၤ. ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢမၤဆိတၢ်လၢကစၢ်ယွၤအဂီၢ်န့ၣ်လီၤ. ပာ်တ့ၢ်ကွံာ်အဝဲသ့ၣ်အဟံၣ်ဖိဃီဖိဒူၣ်ဖိထၢဖိ အတၢ်လိၣ်ဘၣ်သ့ၣ်တဖၣ်, ဒီးမၤဆိဝဲဒၣ်တၢ်လၢကစၢ်ယွၤအဂီၢ်, အဃိသတးန့ၣ်ဒီးပထံၣ်ဘၣ်လၢ ယွၤအတၢ်ဆိၣ်ဂ့ၤသ့ၣ်တဖၣ် ပှဲၤလုာ်ကွံာ်, ဒီးယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် တလီၤတူာ်လၢအဝဲဒၣ်သ့ၣ်တဖၣ်အဂီၢ်ဘၣ်လီၤ. အအံၤမ့ၢ်ဝဲဒၣ်အပျဲၢ်အဘီၣ်အနီၢ်အသံၣ် အတၢ်တူၢ်ဘၣ်ခီၣ် အတၢ်ဘၣ်တူၢ်ဆါခီၣ်ဆါအသး ဒ်အတၢ်မ့ၢ်တၢ်အိၣ်ဝဲဒၣ်သ့ၣ်တဖၣ်အသိးန့ၣ်လီၤ. ဒီးတၢ်ခံခါတခါလၢဘၣ်တူၢ်ဆါခီၣ်ဆါအသးန့ၣ် မ့ၢ်ဒၣ် ဘၣ်ဒိးဃုာ်တၢ်ဒီးခရံာ်န့ၣ်လီၤ. ဘၣ်ဒိးဃုာ်တၢ် ဒ်ပစံးတၢ်အသိး တၢ်နးတၢ်ဖှီၣ်သ့ၣ်တဖၣ် ဒ်ကစၢ်ခရံာ်တူၢ်ဘၣ်ဝဲအသိးန့ၣ်ဒီး အပျဲၢ်အဘီၣ်အနီၢ်သံၣ်တဖၣ်အတၢ်အိၣ်မူစ့ၢ်ကီး ဘၣ်တူၢ်ဝဲဒၣ် ဘၣ်မၤဝဲတုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လၢပခိၣ်ပနၢ်, ပှၤလၢအစိာ်တ့ၢ်တၢ်သးခုကစီၣ်, ပှၤလၢအမၤတ့ၢ်တၢ်သးခုကစီၣ်လၢ ကစၢ်အကလုၢ်ကထါ လံာ်စီဆှံအပူၤ ပာ်ဖျါဝဲဒၣ်သ့ၣ်တဖၣ်န့ၣ် ပကထံၣ်ဘၣ်လၢ မ့ၢ်ပှၤသ့ၣ်တဖၣ်လၢဘၣ်တူၢ်တၢ်နးနးကလဲာ်န့ၣ်လီၤ. ဒီးအတၢ်အိၣ်မူသ့ၣ်တဖၣ်န့ၣ် ဘၣ်သံဆူၣ်မဲာ်ကဲၤမဲာ်, ဘၣ်သံဝဲဒၣ်ဒ်မၤထူရၤသ့ၣ်တဖၣ်အသိး, ပမ့ၢ်ကွၢ်န့ၣ် အသံဒုတဂ့ၤဘၣ်, အသ့ၣ်မလၢ်ပူၤ, ဘၣ်ဆၣ်သနာ်က့ဒီးအမံၤဂ့ၤဒိၣ်မးန့ၣ်လီၤ. အမံၤဂ့ၤဒိၣ်မးန့ၣ်လီၤ. တနံၤညါအံၤ ပဝဲဒၣ်သ့ၣ်တဖၣ် အပျဲၢ်အဘီၣ်အနီၢ်သံးသ့ၣ်တဖၣ် အတၢ်အိၣ်မူ, ပမ့ၢ်ဘၣ်သံဆူၣ်မဲာ်ကဲၤမဲာ်ဘၣ်ဆၣ်သနာ်က့ဒီး ပြဿနာတအိၣ်ဘၣ်. တနံၤညါအံၤ အပျဲၢ်အဘီၣ်အနီၢ်အသံးအတၢ်မ့ၢ်တၢ် လၢပမ့ၢ်သ့ၣ်တဖၣ်အံၤန့ၣ်ဒီး အသုတဟးဂီၤတဂ့ၤ, ကဂ့ၤဝဲအဂီၢ်န့ၣ် အအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီး တၢ်သၢဘီတဘီ လၢအပျဲၢ်အဘီၣ်သ့ၣ်တဖၣ်ဘၣ်တူၢ်ဆါခီၣ်ဆါအသးန့ၣ် မ့ၢ်ဒၣ် ဘၣ်စူးကွံာ်ညိကွံာ် တၢ်ထူးတၢ်တီၤ, ဘၣ်စူးကွံာ်ညိကွံာ် တၢ်ခဲလၢာ်ခဲဆ့သ့ၣ်တဖၣ်ဒီး ဘၣ်ပိာ်ထီၣ်ကစၢ်ခရံာ်အခံန့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ် 14:28 န့ၣ် တဲဝဲဒၣ်, အဂ့ၢ်ဒ်အံၤ, ပှၤလၢသုကျါ မိၢ်မၤအသးလၢတၢၣ်ထီတဖျၢၣ်ဒီးတဆ့ၣ်နီၤဆိဒီးဂံၢ်ကွၢ်ဝဲ, မ့ၢ်အတၢ်အိၣ်လၢဧါ, တလၢဧါန့ၣ် မ့ၢ်မတၤတဂၤလဲၣ်. 29 န့ၣ်, မ့တမ့ၢ်ဘၣ်ဒ်န့ၣ်ဒီး ပာ်လီၤအခီၣ်ထံး, ဒီးမၤဝံၤထီၣ်တသ့ဘၣ်ဒီး, ပှၤလၢအထံၣ်ဝဲတဖၣ်ခဲလၢာ်ကဒုၣ်ဒွဲၣ်အီၤ, ဒီးကစံးဝဲ, ပှၤတဂၤအံၤမၤထီၣ်သီ, ဒီးမၤတုၤအဝံၤတသ့ဘၣ်. ဒီးစီၤပၤကလဲၤဒုးစီၤပၤလၢအဂၤတဂၤ, ဒီးတဆ့ၣ်နီၤဆိဒီးဆိကမိၣ်ဝဲလၢ ပှၤ 100 န့ၣ် မ့ၢ်အမၤနၢၤပှၤဟဲဒီးပှၤ 200 ဆူအအိၣ်သ့တသ့လဲၣ်န့ၣ် မ့ၢ်မတၤတဂၤလဲၣ်. ဒီးပမ့ၢ်ကွၢ်လၢအဆၢဖိ 33 ဖဲန့ၣ်န့ၣ် ပကထံၣ်ဘၣ်တဲဒၣ်, ဒ်န့ၣ်အသိး ပှၤလၢသုကျါအံၤ မ့ၢ်တညိကွံာ်ဘၣ်အတၢ်ခဲလၢာ်ဒီး ကဲထီၣ်ယပျဲၢ်ယဘီၣ်တသ့ဘၣ်နီတဂၤဘၣ်. ပာ်ဖျါဝဲဒၣ် တနံၤညါအံၤ တၢ်ထူးတၢ်တီၤ တၢ်ပီးတၢ်လီသ့ၣ်တဖၣ်, တၢ်လၢပထံၣ်အီၤ တၢ်လၢပပလၢၢ်အီၤသ့သ့ၣ်တဖၣ်န့ၣ် မ့ၢ်ဒၣ်တၢ်တစိၤတလီၢ်လီၤ. ပသန့ၤပသးလၢအီၤတန့ၢ်ဘၣ်. သတူၢ်ကလာ် တၢ်ဟဲဘၣ်ပှၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ပကဘၣ်ပာ်တ့ၢ်ကွံာ်ခဲလၢာ်ခဲဆ့, ဒီး တမ့ၢ်တၢ်လၢတၢ်ဂၢၢ်တၢ်ကျၢၤအဃိန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ဂၢၢ်တၢ်ကျၢၤလၢအမ့ၢ်ဝဲဒၣ် ကစၢ်ယွၤလၢပဘါအီၤတဂၤအံၤန့ၣ်ဒီး တနံၤညါအံၤ ပမ့ၢ်တညိကွံာ် တၢ်ဖိတၢ်လံၤ တၢ်ထူးတၢ်တီၤသ့ၣ်တဖၣ်ဒီး ပမ့ၢ်တသန့ၤပသးလၢအီၤန့ၣ် အအံၤပကဲထီၣ်အပျဲၢ်အဘီၣ်တသ့ဒံးဘၣ်န့ၣ်လီၤ. အပျဲၢ်အဘီၣ်အနီၢ်အသံး အပျဲၢ်အဘီၣ်အတၢ်အိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢညိကွံာ် တၢ်ထူးတၢ်တီၤ တၢ်ပီးတၢ်လီ တၢ်ဖိတၢ်လံၤသ့ၣ်တဖၣ်ဒီး သန့ၤထဲဒၣ်အသးလိၤလိၤလၢကစၢ်ယွၤအအိၣ်န့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်ခံခါတခါ လၢတၢတခါန့ၣ် ပကဘၣ်တူၢ်ဆါခီၣ်ဆါပသး, ကဘၣ်မ့ၢ်ပှၤသ့ၣ်တဖၣ်လၢတူၢ်ဆါခီၣ်ဆါအသးဒီး တၢ်ခဲလၢာ်န့ၣ် လၢခံလီၤ. မ့မ့ၢ်လၢကစၢ်ယွၤန့ၣ်အဆိ, ဒီးဒ်န့ၣ်အသိးလၢတၢ်အိၣ်မူ လၢကစၢ်ခရံာ်အဂီၢ်န့ၣ်ဒီး တၢ်သးခုကစီၣ်အဂီၢ်န့ၣ်ဒီး ကဘၣ်မ့ၢ်ပှၤသ့ၣ်တဖၣ်လၢတူၢ်ဆါခီၣ်ဆါအသး တုၤတၢ်လၢတၢ်ပှဲၤတစု, ဒီးသၢခါတခါန့ၣ်ဒီး တၢ်ပီးတၢ်လီ တၢ်ဖိတၢ်လံၤ တၢ်ထူးတၢ်တီၤသ့ၣ်တဖၣ်န့ၣ် ဘၣ်ပာ်တ့ၢ်ကွံာ်, ဘၣ်တသန့ၤအသးဘၣ်, ဒီးဘၣ်သန့ၤထဲဒၣ်အသးလၢကစၢ်ယွၤန့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်တဘီန့ၣ် တနံၤညါအံၤ အပျဲၢ်အဘီၣ်အနီၢ်သံးသ့ၣ်တဖၣ်အဂီၢ်န့ၣ် ကစၢ်ယွၤကတဲာ်ကတီၤပာ်န့ၢ်တၢ်မနုၤသ့ၣ်တဖၣ်လဲၣ်. ကစၢ်ယွၤကတဲာ်ကတီၤပာ်န့ၢ်တၢ်မနုၤသ့ၣ်တဖၣ်လဲၣ်. တဲတခါလၢကစၢ်ကတဲာ်ကတီၤန့ၢ်ပှၤန့ၣ် တၢ်ဆိၣ်ဂ့ၤလၢ တနံၤဘၣ်တနံၤပတၢ်အိၣ်မူအဂီၢ်န့ၣ်လီၤ. ဒီးကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်တၢ်မနုၤလဲၣ်န့ၣ် တၢ်ဃူတၢ်ဖိး, တၢတခါလၢမ့ၢ်တၢ်ဃူတၢ်ဖိးလၢကစၢ်ယွၤဟ့ၣ်ပှၤန့ၣ် တမ့ၢ်ပှၤကညီဟ့ၣ်ပှၤအဃိဒီး တၢ်ဃူတၢ်ဖိးလၢအမ့ၢ်ဝဲဒၣ်တၢ်လၢတၢ်ပှဲၤန့ၣ်လီၤ. ဒီးတၢ်ခံခါတခါလၢကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ် တၢ်ဆိၣ်ဂ့ၤလၢကစၢ်ယွၤအကတဲာ်ကတီၤဒီးဟ့ၣ်ပှၤန့ၣ် မ့ၢ်ဝဲဒၣ်တၢ်သးခုန့ၣ်လီၤ. တၢ်သးခုန့ၣ်လီၤ. တၢ်သးခုလၢကစၢ်ယွၤဟ့ၣ်ပှၤအံၤ တမ့ၢ်တၢ်သးခုလၢဟဲလၢပှၤကညီအအိၣ်ဘၣ်, တမ့ၢ် happy ဘၣ်. အဃိသတးန့ၣ်ဒီး မ့ၢ်ဝဲဒၣ်တၢ်သးခုလၢပှဲၤဒီးတၢ်လၢတၢ်ပှဲၤန့ၣ်လီၤ. ဒီးတၢ်သၢခါတခါ လၢကစၢ်ကတဲာ်ကတီၤဒီးဟ့ၣ်ပဝဲဒၣ်သ့ၣ်တဖၣ်, ဒီးကစၢ်ယွၤပာ်ပနီၣ်ပဝဲဒၣ်သ့ၣ်တဖၣ်န့ၣ် အမ့ၢ်ဝဲဒၣ် the family of God လၢဖျါဝဲဒၣ်ဖဲလံာ်မၢ်ကူး အဆၢဒိၣ် 10 အဆၢဖိ 28 တုၤလၢ 30 န့ၣ်လီၤ. လံာ်မၢ်ကူး အဆၢဒိၣ် 10 အဆၢဖိ 28 တုၤလၢ 30 န့ၣ်လီၤ. တဲဝဲဒၣ် ဒီးယ့ၣ်ၡူးစံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ပှၤလၢအဟးသဒၣ်အဟံၣ်အဃီမ့ၢ်ဂ့ၤ, အဒီပုၢ်ဝဲၢ်မ့ၢ်ဂ့ၤ, အဒီပုၢ်ဝဲၢ်ခွါမ့ၢ်ဂ့ၤ, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဖိအမါမ့ၢ်ဂ့ၤ, အဖိအလံၤမ့ၢ်ဂ့ၤ, အစံၣ်ဧိၤပှဲၤဧိၤမ့ၢ်ဂ့ၤ, လၢယဃိဒီးလၢတၢ်သးခုကစီၣ်အဃိန့ၣ်, ကန့ၢ်က့ၤအါန့ၢ်အလီၢ် 100 လၢအအံးတဃၣ်, ဒီးအဟံၣ်အဃီ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအမိၢ်, ဒီးအဖိအလံၤ, စံၣ်ဧိၤပှဲၤဧိၤ, အိၣ်ဒီးတၢ်မၤအၢမၤနးအီၤ, ဒီးတၢ်မူအထူအယိာ်လၢခဲကိာ်တဃၣ်န့ၣ်ကိးဂၤဒဲးလီၤ. တနံၤညါအံၤ ကစၢ်ယွၤ အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ် လၢပမ့ၢ်ပာ်တ့ၢ်ကွံာ်, ပမ့ၢ်သန့ၤပသးလၢအီၤလၢလၢပှဲၤပှဲၤ, ဒီးပတၢ်သန့ၤသ့ၣ်တဖၣ် ပမ့ၢ်တသန့ၤ ပကတဲလဲၣ် ပဟံၣ်ဖိဃီဖိ ပသန့ၤလိာ်ပသးထဲန့ၣ် ပမ့ၢ်သန့ၤကစၢ်ယွၤအါဒိၣ်န့ၣ် ပသန့ၤလိာ်ပသးဒီးပဟံၣ်ဖိဃီဒူၣ်ဖိထၢဖိန့ၣ် ကစၢ်ယွၤအဝဲဒၣ်ကကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤ ဒ်ပမ့ၢ်ပှၤသ့ၣ်တဖၣ်လၢအနာ်အီၤဒီးပိာ်အခံ ဒ်အပျဲၢ်အဘီၣ်အနီၢ်သံးသ့ၣ်တဖၣ်အသိးအဃိဒီး အဝဲဒၣ်အတၢ်ဆိၣ်ဂ့ၤအလၢပှဲၤ ကတဲာ်ကတီၤန့ၢ်လၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်အသီတမံၤလၢကစၢ်ကတဲာ်ကတီၤန့ၢ်ပှၤ လၢတနံၤဘၣ်တနံၤပတၢ်အိၣ်မူပူၤန့ၣ်မ့ၢ်ဒၣ် တၢ်အဲၣ်တၢ်ကွံန့ၣ်လီၤ. ကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်တၢ်အဲၣ်လၢယိယိဖိဘၣ်. တမ့ၢ်တၢ်အဲၣ်လၢအိၣ်ဒီးအပှ့ၤအကလံၤဘၣ်. ကစၢ်အတၢ်အဲၣ်ပဝဲဒၣ်သ့ၣ်တဖၣ်အံၤ တလိၣ်ပဟ့ၣ်အပှ့ၤကလံၤဘၣ်. အဲၣ်ပှၤလၢတၢ်အဲၣ်တခီတၢၤ, အဲၣ်ပှၤလၢတၢ်အဲၣ်လၢအလီၤညွံးလီၤဘဲတသ့, အဲၣ်ပှၤလၢတၢ်အဲၣ်လၢအဆီတလဲတသ့ဘၣ်န့ၣ်လီၤ. ဒီးတၢ်အဲၣ်တမံၤအံၤစ့ၢ်ကီး မ့ၢ်တၢ်အဲၣ်လၢအလၢအပှဲၤဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ. တၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် ခံမံၤတမံၤလၢအဘၣ်ထွဲဒီး ခါဆူညါပတၢ်အိၣ်မူ ဒ်ပစံးတၢ်အသိး တၢ်အိၣ်မူလၢ life after death တၢ်အိၣ်မူလၢ ပကတဲလဲၣ် ပမ့ၢ်သံန့ၣ်ဒၣ်လဲာ် ကစၢ်ယွၤအကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. တဲဒၣ်လၢ လံာ် ပမ့ၢ်ကွၢ်လၢလံာ်မၤတၢ်အဆၢဒိၣ် 17 အဆၢဖိ 31 အပူၤန့ၣ် လံာ်မၤတၢ်အဆၢဒိၣ် 17 အဆၢဖိ 31 အပူၤန့ၣ် ပာ်ဖျါထီၣ်ဝဲဒၣ် အဂ့ၢ်ဒ်အံၤ, သ့ၣ်နံၣ်ဖးသီလၢအကစံၣ်ညီၣ်ဟီၣ်ခိၣ် လၢတၢ်တီတၢ်လိၤ လၢပှၤလၢအပာ်လီၤဝဲတဂၤအစုပူၤလီၤ. ဒီးဒ်သိးပှၤခဲလၢာ်ကစူၢ်က့ၤနာ်က့ၤတၢ်န့ၣ်ဒီး, ဒုးဂဲၤဆၢထၢၣ်အဝဲဒၣ်န့ၣ်လၢတၢ်သံန့ၣ်လီၤ. တနံၤညါအံၤ ပဝဲပမ့ၢ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အဃိသတးန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ခွဲးတၢ်ယာ်လီၤလီၤဆီဆီ လၢပကက့ၤအိၣ်ဘၣ် လၢကစၢ်အခီၣ်ထံးလၢမူခိၣ်ဘီမုၢ်, မ့ၢ်လၢကစၢ်ခရံာ်နီၢ်ကစၢ်ဒၣ်ဝဲ ဒိးသံတ့ၢ်လံအသး, ဒီးသွံၣ်စီဆှံသ့ၣ်တဖၣ် ပှ့ၤက့ၤပဝဲဒၣ်သ့ၣ်တဖၣ်အဃိန့ၣ်လီၤ. တနံၤညါအံၤ တၢ်သ့ၣ်တဖၣ်အံၤ ပမ့ၢ်နာ်, တၢ်သ့ၣ်တဖၣ်အံၤ ပမ့ၢ်အၢၣ်လီၤအီလီၤလၢပထးခိၣ်, ဒီးပမ့ၢ်နာ်အီၤလၢပသးလၢလၢပှဲၤပှဲၤန့ၣ်ဒီး, တၢ်အုၣ်က့ၤခီၣ်က့ၤလၢပဝဲဒၣ်သ့ၣ်တဖၣ် မ့ၢ်ပတၢ်, ဒီးပကဒိးန့ၢ် ဒီးပကန့ၢ်ဘၣ်သါဃုာ်ဒီးပကစၢ်ခရံာ် လၢမူခိၣ်အဘီအမုၢ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် တၢ်ဆိၣ်ဂ့ၤ တၢ်ကတဲာ်ကတီၤလၢကစၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်, တမ့ၢ်ထဲအခဲအံၤ, ခဲအံၤတဃၣ် တမ့ၢ်ထဲ မုၢ်နံၤမုၢ်သီ လၢပအိၣ်မူလၢဟီၣ်ခိၣ်အံၤအဂီၢ်ဘၣ်. မ့မ့ၢ်တခီလၢခဲကိာ်တဃၣ်အဂီၢ်ဒၣ်လဲာ်, အတၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢလၢပှဲၤပှဲၤလၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပသုတမ့ၢ်ပှၤသ့ၣ်တဖၣ်လၢ မၤဘၣ်ဒိဘၣ်ထံးကစၢ် လၢပပိာ်အခံတဂၤအံၤအသးတဂ့ၤ. မ့မ့ၢ်တခီ မ်ပကကဲထီၣ်ပှၤသ့ၣ်တဖၣ် လၢအမ့ၢ်ဝဲဒၣ် ခရံာ်အပျဲၢ်အဘီၣ်အနီၢ်အသံးသ့ၣ်တဖၣ် လၢဒုးသးခုကစၢ်ယွၤ, ဒ်ကစၢ်ယွၤဒုးသးခုပဝဲဒၣ်သ့ၣ်တဖၣ်အသိး, တနံၤညါအံၤပတၢ်အိၣ်မူ ပမ့ၢ်ဘၣ်အိၣ်မူဆူၣ်မဲာ်ကဲၤမဲာ်, ပတၢ်အိၣ်မူ မ့ၢ်တ ပတၢ်လဲၤခီဖျိသ့ၣ်တဖၣ် ပကွၢ်ဆၢၣ်မဲာ်အီၤ မ့ၢ်တလဲၤအသးလၢဘျ့ဘျ့ဆှီဆှီ မ့ၢ်တဂ့ၤဘၣ်ဆၣ်သနာ်က့ဒီး, တနံၤညါအံၤ ခီဖျိလၢပသးတီဒီးကစၢ်ယွၤ ဒ်ပမ့ၢ်ခရံာ်အပျဲၢ်အဘီၣ်အနီၢ်အသံးသ့ၣ်တဖၣ်အသိးန့ၣ်ဒီး ပကဂ့ၤဒၣ်လၢပတၢ်မ့ၢ်တၢ်အဖီခိၣ်, ပတၢ်အိၣ်မူမ့ၢ်တဂ့ၤဘၣ်ဆၣ်သနာ်က့ဒီး, ပတၢ်ကွၢ်ဆၢၣ်မဲာ်မ့ၢ်တဂ့ၤဘၣ်ဆၣ်သနာ်က့ဒီး, ပတၢ်အိၣ်မူအံၤန့ၣ် မ်ကမ့ၢ်တၢ်လၢအဂ့ၤ, ဒီးဒ်န့ၣ်အသိးလီၤ. တၢ်ကတိၤဖိတဘီတဲဝဲဒၣ်, ပမ့ၢ် မၤဆါဘၣ်ပှၤအသးန့ၣ် မ့ၢ်ဒၣ်တၢ်ညီညီဖိလီၤ. ပမ့ၢ်မၤဆါပှၤအသးန့ၣ် မ့ၢ်ဒၣ်တၢ်ညီညီဖိလီၤ. ဘၣ်ဆၣ်သနာ်က့ဒီး ပှၤတဂၤန့ၣ် အသးလၢအဆါတဂၤအံၤ ကက့ၤကဲထီၣ်ဒ်အလီၢ်လီၢ်အသိးဒုန့ၣ် ပမၤအီၤတသ့တန့ၢ်လၢၤဘၣ်. နှလုံးသားကို လူတစ်ယောက်ရဲ့ နှလုံးသားကို ထိခိုက်ပျက်စီးအောင်လုပ်ဖို့ အင်မတန်မှ လွယ်ပါတယ်။ ဒါပေမဲ့ အဲ့ဒီနှလုံးသားကို နဂိုမူလအတိုင်း ပြန်လုပ်ဖို့ဆိုရင်တော့ ဘယ်လိုမှ မဖြစ်နိုင်တော့ဘူး။ အဃိသတးန့ၣ်ဒီး တနံၤညါအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲ လၢအဲၣ်ဘၣ်ပဝဲဒၣ်သ့ၣ်တဖၣ်အံၤန့ၣ်ဒီး ဟ့ၣ်လီၤအသးလၢလၢပှဲၤပှဲၤ လၢလၢဆ့ဆ့လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ပတၢ်အိၣ်မူ ပတၢ်အိၣ်မူလၢပအိၣ်မူအံၤန့ၣ် မ်ပကမ့ၢ်တၢ်အိၣ်မူလၢပာ်ဖျါထီၣ်ယွၤအလၤကပီၤ ဒီးဒ်ပမ့ၢ်ခရံာ်အပျဲၢ်အဘီၣ်အနီၢ်အသံးသ့ၣ်တဖၣ် လၢပအိၣ်မူတ့ၢ်လံ ဒီးပကအိၣ်မူခါဆူမဲာ်ညါအသိးန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢမၤဘၣ်ဒိ မၤဒုၣ်ဒွဲၣ်ဘၣ်ကစၢ်အမံၤ လၢပတၢ်အိၣ်မူပူၤန့ၣ်တဂ့ၤ. မ်ပကမ့ၢ်ပှၤသ့ၣ်တဖၣ်လၢ မၤသးခု, ဒီးမၤသူၣ်မံသးမုာ်ကစၢ်ယွၤ လၢပဘါအီၤ ပနာ်အီၤတဂၤလၢပတၢ်အိၣ်မူပူၤန့ၣ်တက့ၢ်. လံာ်ယိၤဟၣ် အဆၢဒိၣ် 8 အဆၢဖိ 31 လီၤ. ဖးက့ၤကဒီးလၢခံကတၢၢ်တဘျီန့ၣ်လီၤ. သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး, ဒီးဆိၣ်ဂ့ၤက့ၤ ပှၤလၢအနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်လၢတဂီၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ဒ်ပဃ့တ့ၢ်အသိး, ဒ်န့ၣ်အသိး ပစံးဘျုးဘၣ်က့ၤ ပသရၣ်လၢတဂီၤညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ခဲကလၢတၢ်ထုကဖၣ်လၢပှဲၤလၢပသရၣ်ဒိၣ်မ့ၢ်ဂ့ၤ, ဒီးတဂီၤညါအံၤ ပပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်လၢလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. အဒိၣ်အါပစံးဘျုးဘၣ်က့ၤ ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢမုၢ်တဂီၤညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ တနီၤလၢခုဂၤဝ့ၢ်ဂၤလီၤ. တနီၤလၢထံဆၢကီၢ်ဆၢ တနီၤလၢထံဂုၤကီၢ်ဂၤ တၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်သနာ်က့န့ၣ်ဒီး သုဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢဂီၤဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပနာ်သပှၢ်ကတၢၢ် တဂီၤညါအံၤ ကစၢ်ကလုၢ်ကထါလၢပနၢ်ဟူအီၤသ့ၣ်တဖၣ်န့ၣ် ကကဲထီၣ်န့ၣ် ကကဲထီၣ်က့ၤဝဲသးတၢ်ဂံၢ်တၢ်ဘါ ကဟဲစိာ်န့ၢ်က့ၤပှၤတၢ်သူၣ်ခုသးခုအလၢပှဲၤ ဒီး လၢပတၢ်အိၣ်မူခါဆူညါအဂီၢ် ကကဲထီၣ်က့ၤတၢ်အိၣ်မူ အဂံၢ်ဘါလၢပှဲၤအဂီၢ်န့ၣ် တဂီၤညါအံၤ ပနာ်သပှၢ်ကတၢၢ်န့ၣ်လီၤ. အဃိန့ၣ်ဒီး ပစံးဘျုးဘၣ်သုဝဲကိးဒံနီၢ်ဂၤဒဲး ဒီးမ်ယွၤတၢ်ဆိၣ်ဂ့ၤထူထီလၢအလီၢ်တတြီၢ်သ့ၣ်တဖၣ်န့ၣ် ကလီၤဘၣ်လၢသုဝဲကိးဒံနီၢ်ဂၤဒဲးအလိၤန့ၣ်တက့ၢ်. ခဲအံၤပကျဲလၢတၢ်ထုကဖၣ်လၢပှဲၤ ပကရူၢ်သကိးပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ ဒီးပကဟံးန့ၢ်သကိးတၢ်ဆၢကတီၢ် လၢနီၢ်တဂၤဘၣ်တဂၤတၢ်ထုကဖၣ် မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်က့ၤ ဒီးက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤ လၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုက ဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ, အဘၣ်ပၢ်ဧၢ, အပျဲၢ်အဘီၣ်တံၢ်နီၢ်မ့ၢ်ပှၤလၢအစူၢ်ကစၢ်ယွၤအကလုၢ်ကထါ, ဒီးမ့ၢ်ပှၤသ့ၣ်တဖၣ်လၢ အဲၣ်ကစၢ်ယွၤ တုၤဒၣ်လဲာ်လၢညိကွံာ်ဝဲဒၣ်အသး, ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢတနံၤညါအံၤ ဒုးဆိကမိၣ်က့ၤပဝဲသ့ၣ်တဖၣ်, လၢတနံၤညါအံၤပဝဲသ့ၣ်တဖၣ် အပျဲၢ်အဘီၣ်တံၢ်နီၢ် အစရီအပူၤ မ့ၢ်ပနုာ်လီၤကစီဒီဧါ. မ့တမ့ၢ်ပမ့ၢ်ဒံးဒၣ်ပှၤတမှံၤလၢတဘျီတခီၣ်မး, ပဝဲသ့ၣ်တဖၣ် ပရ့ဒီးကစၢ်ယွၤ မ့ၢ်တၢ်တခါလၢကစၢ်သးဘိယွၤဒုးသ့ၣ်နီၣ်ထီၣ်က့ၤပှၤအဃိ ပစံးဘျုးနၤဒိၣ်မး. ဆိဘၣ်တနံၤညါအံၤ ကစၢ်ဖိခွါသရၣ်ဟ့ၣ်သါလၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲအဟံၣ်ဃီ, ဆိၣ်ဂ့ၤဘၣ်အမါသးဘိ ဒီးအဖိမုၣ်ဖိတကးဒံးဘၣ်လၢ နတၢ်သးခုကစီၣ်တၢ်ဖံးတၢ်မၤ ဒ်အဟ့ၣ်လုၢ်ထီၣ်တ့ၢ်လံသးအသိး ကဘၣ်ဆိၣ်ဂ့ၤဆိၣ်ဝါသပှၢ်ပှၢ်. ဒီးပစံးဘျုးကစၢ်ဒိၣ်မးလၢ ပုၢ်ဒ့ခွါလၢ်ဒုးထုလၢပၢၤလီၢ်ဆ့ၣ်နီၤတဂီၤညါအံၤတအံၤဘၣ်စ့ၢ်ကီး အဝဲသ့ၣ်ကၠိကထီၣ်ပအးလီၤလၢကစၢ်စုပူၤ, ပုၢ်ဒ့မုၣ်အ့စၣ်လၢဖီၣ်န့ၢ်ပှၤစဲးဖီကဟၣ်ဆိၣ်ဂ့ၤအီၤ, မိၢ်လၢဒ့တၢ်, ဒ်န့ၣ်အသိးယွၤပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါတနီၤ, ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤခဲလၢာ်, တၢ်လၢပနၢ်ပၢၢ်အီၤလီၤတံၢ်လီၤဆဲးတမံၤန့ၣ် မ့ၢ်ဒၣ် တၢ်အိၣ်တၢ်တမံၤဃီလၢကစၢ်ယွၤအမဲာ်ညါ လၢ တၢ်လီၢ်အါပူၤဘၣ်ဆၣ် ပမ့ၢ်ပှၤသ့ၣ်တဖၣ်လၢ ဘါထုကဖၣ်သကိးလၢဆၢကတီၢ်ခဲအံၤအဃိန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢ ပဒီပုၢ်ဝဲၢ်သ့ၣ်တဖၣ်လၢချုးန့ၣ်နံၤအိၣ်ဖျဲၣ်ဆၢက့ၤ လီၤဆီဒၣ်တၢ်လၢတလါညါအံၤကိးဒံနီၢ်ဂၤဒဲး, ဆၢဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်လီၤ. ဆိၣ်ဂ့ၤဒီး အံးထွဲကွၢ်ထွဲအဝဲသ့ၣ်တဖၣ် ပၢဆှၢအဝဲသ့ၣ်တဖၣ် လၢဃုာ်တၢ်ဒီးအီၤ, ဖိမုၣ် Christina, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢချုးန့ၣ်နံၤအိၣ်ဖျဲၣ်ဆၢက့ၤအကျါ, ပဖု Reverend စီၤဘီ အဝဲဒၣ်တလါညါအံၤပှဲၤဒီး 80 တီတီလီၤ. ဆၢဂ့ၤဘၣ်အီၤကိၣ်ဆူၣ်ချ့, ဒီးပဒီပုၢ်ဝဲၢ်လၢချုးန့ၣ်နံၣ်တၢ်စံးဘျုးသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါသ့ၣ်ကိးဂၤဒဲး အဒိၣ်ကတၢၢ်ဒ်ပစးထီၣ်ဘၣ်ကစၢ်အမုၢ်နံၤဒီးကစၢ်ယွၤလၢတၢ်ဒိးအးလီၤသးလၢကစၢ်အစုပူၤအဃိ, ပသးလၢဒိၣ်မးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မးလၢန့ၢ်လီၤပှၤမူခိၣ်ထံ, ဒီးတကးဒံးဘၣ် တဂီၤညါဒုးဖုသ့နီၣ်ပှၤပှဲၤဒီး ကစၢ်တၢ်ဃံတၢ်လၤသ့ၣ်တဖၣ် ဃုာ်ဒီးပဝဲသ့ၣ်တဖၣ် လၢမ့ၢ်တၢ်ဘၣ်တ့အထီကတၢၢ်အတၢ်ဃံတၢ်လၤလၢအိၣ်လၢကစၢ်ယွၤအမဲာ်ညါအဃိ, သးခုဒိၣ်မးလီၤ. ပအဲၣ်ဒိးဘါထုကဖၣ်ထီၣ်တၢ်လၢကစၢ်ယွၤအအိၣ်န့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်ပကြၢးဧါ, ပမ့ၢ်ကွၢ်ဒ်တမ့ၢ်ပကကြၢးဘၣ်. ဘၣ်ဆၣ် ပျဲနသးစီဆှံသိၣ်လိပှၤ, ပသုတဃ့တၢ်ဒ်တၢ်ဘၣ်ပသးတဂ့ၤ, ပဃ့တၢ်ဒ်တၢ်ဘၣ်ကစၢ်သးတံၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပထံၣ်ဘၣ် တနံၤညါအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒ်ကစၢ်ယွၤအကလုၢ်ကထါသိၣ်လိပှၤအသိး တုၤအပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးဒီးဘါထုကဖၣ်လံန့ၣ်, တၢ်ထူၣ်ဖျဲး တၢ်ပူၤဖျဲး, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, တၢ်ထုကဖၣ်အစိကမီၤအသဟီၣ်န့ၣ်, တနံၤညါအံၤ တၢ်မနုၤမးမၤဟးဂီၤတသ့ဘၣ်. အဃိလၢတၢ်သးတဖျၢၣ်ဃီပူၤလၢကစၢ်ခီၣ်ထံးမဲာ်ညါအံၤန့ၣ်, ပအဲၣ်ဒိးဘါထုကဖၣ် ဆၢဂ့ၤဆၢဝါ ဒီးဃ့သကွံာ်ညါလီၤလီၤဆီဆီလၢထံကီၢ်တဘ့ၣ်အံၤ, ကမ့ၢ်ကစၢ်ယွၤပၢတၢ်အဂီၢ်န့ၣ်လီၤ. အခဲအံၤဒ်ပှၤကညီပၢတၢ်, ပှၤဟံးန့ၢ်ဆူၣ်စိကမီၤသ့ၣ်တဖၣ်မိၢ်ပၢသးတၢ်, ဒီးပှၤလၢတသ့ၣ်ညါကစၢ်ယွၤ လၢအမ့ၢ်ယွၤအဖိသ့ၣ်တဖၣ်ပၢတၢ်, ကစၢ်သးဘိယွၤဧၢ, တၢ်တမုာ်တခုၣ် တၢ်တမုာ်တလၤမၤသးဆၢကတီၢ်ခဲအံၤလၢထံကီၢ်တၢ်တမုာ်တခုၣ်အံၤ ဘါထုကဖၣ်လၢထံကီၢ်တဘ့ၣ်အံၤ ကစၢ်သးဘိယွၤဧၢ, ပာ်ထီၣ်စီၤပၤဒီးပာ်လီၤစီၤပၤန့ၣ် မ့ၢ်ကစၢ်ယွၤအတၢ်လီၤ. အဃိကစၢ်သးဘိယွၤဧၢ, ပဃ့ဘါထုကဖၣ် လၢကစၢ်ယွၤကသုးကျဲၤပာ်လီၤန့ၢ်ပှၤ ကစၢ်ယွၤ ပှၤဃုထၢလၢတီခိၣ်ရိၣ်မဲထံကီၢ်တဘ့ၣ်အံၤ, ဒီးတကးဒံးဘၣ် ကစၢ်သးဘိယွၤလၢဘၣ်တၢ်ဖီၣ်ဃာ်စၢဃာ်အီၤသ့ၣ်တဖၣ်စ့ၢ်ကီးကထူၣ်ဖျဲးထီၣ်က့ၤ, ကစၢ်သးဘိယွၤဧၢ, အံးထွဲကွၢ်ထွဲပၢဆှၢဘၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်တၢ်ဖီၣ်ဃာ်စၢဃာ်အီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတနီၤကစၢ်သးဘိယွၤဧၢ, ဘါထုကဖၣ်လၢဘၣ်နုၤအ CDM သ့ၣ်တဖၣ် ဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးတကးဒံးဘၣ်ကစၢ်သးဘိယွၤဧၢ, တနီၤကစၢ်သးဘိယွၤဧၢ, လဲၤဒီးမၤလိတၢ်သ့ၣ်တဖၣ်, ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ခဲလၢာ်ခဲဆ့, ခီဖျိလၢတၢ်ဒုးတၢ်ယၤ တၢ်တဘံၣ်ဘုၣ်သ့ၣ်တဖၣ်အဃိန့ၣ် တၢ်တဂ့ၤနီတခါဘၣ်န့ၣ် ပှၤသ့ၣ်ညါလီၤ. ဘၣ်ဆၣ်တနံၤအံၤတုၤယၤဒိၣ်ဘၢဒီးကစၢ်သးဘိယွၤ ပှၤအဂၤသံပှၢ် တမ့ၢ်လၢတၢ်နီတမံၤလၢၤအဃိ ကစၢ်သးဘိယွၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး လၢအိၣ်လၢကစၢၢ်ခံကလိလိၤသ့ၣ်တဖၣ်, လၢအိၣ်လၢထံတစူၢ်ကီၢ်တနၢ, ဒီးအိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်, ဘါထုကဖၣ်လၢအဝဲသ့ၣ်တဖၣ် ကစၢ်သးဘိယွၤလဲၤဆူတၢ်လၢအမဲာ်ညါ, အံးထွဲကွၢ်ထွဲပၢဆှၢဆိၣ်ဂ့ၤအဝဲသ့ၣ်, ဒီးတကးဒံးဘၣ်ဒီတဒၢအီၤ တနီၤအိၣ်ဒီးမိၢ်ပၢ်ဖိဆံး, တနီၤအိၣ်ဒီးသူၣ်က့သးပှၢ်သ့ၣ်တဖၣ်, တဲာ်ကတီၤန့ၢ်အီၤတၢ်အီၣ်တၢ်အီ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ် ပှၤလၢဘၣ်ဒိဘၣ်ထံး လၢကျိသၣ်မလီၢ်သးသ့ၣ်တဖၣ်ခဲလၢာ်ခဲဆ့ တနီၤအိၣ်လၢတၢ်ဆါဟံၣ်, တနီၤအိၣ်လၢတၢ်ကူစါလီၢ် ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ကဘူၣ်က့ၤဘျါက့ၤအီၤဘါထုကဖၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်နီၢ်မး လၢနမ့ၢ်ကစၢ်တဂၤလၢတလဲၤသဒၣ်ပတၢ်ထုကဖၣ်အဃိန့ၣ်လီၤ. ဆိၣ်ဂ့ၤပှၤကလုာ်ပှၤကညီခိၣ်နၢ်သ့ၣ်တဖၣ် ကမ့ၢ်ပှၤလၢပာ်ဒိၣ်ကစၢ်ယွၤအါန့ၢ်ဒ်ပာ်ဒိၣ်တၢ်အကုၢ်အဂၤခဲလၢာ်န့ၣ်တက့ၢ်. ပအဲၣ်ဒိးဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, ကစၢ်သးဘိဆိၣ်ဂ့ၤအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဲၣ်ထူအဲၣ်ယွၤဒီးဒုးနဲၣ်တၢ်အဂ့ၤကတၢၢ်အသိးန့ၣ်, ဆိၣ်ဂ့ၤဘၣ်ဖံလါစ့, ဆိၣ်ဂ့ၤဘၣ်အီၤ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဖုပီ နကဟ့ၣ်အီၤတၢ်ဂံၢ်တၢ်ဘါ, တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်ကီးတၢ်ဆါအံၤစ့ၢ်ကီး ကစၢ်ကမၤဘျါက့ၤ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပှၤသူၣ်က့သးပှၢ်သ့ၣ်တဖၣ် ဖံထူဂ့ၤအဂီၢ်မ့ၢ်ဂ့ၤ, ဒ်န့ၣ်အသိးဖံကါရံဖိအဂီၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သးမုာ်အမိၢ်မ့ၢ်ဂ့ၤ, ဒီးတကးဒံးဘၣ် ဖံမုၢ်မုၢ်ဝါသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤသကိးဖါလံၤမွၤပိာ်မုၣ်မ့ၢ်ဂ့ၤ, ဒ်န့ၣ်အသိးဖံအဲလၣ်ဖီမိၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အဖုသး ဆိၣ်ဂ့ၤဘၣ်အဖံအ့ဖြ့ၣ်မိၢ်မ့ၢ် ဖုသးရဘီပၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ် လၢကလံၤမၤတံာ်တာ်အီၤ ခူၣ်ဖီဖု, ကစၢ်သးဘိဆိၣ်ဂ့ၤအီၤသးပှၢ်လံ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပသရၣ်မုၣ်မုၢ်ဆ့အပၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ပ TLY မ့ၢ်ဂ့ၤ, ဒီးတကးဒံးဘၣ်ညါ design ထူမိၢ်စ့ၢ်ကီး လၢကလံၤမၤတံာ်တာ်အီၤစ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤသကိးမဲာ်သၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးစံာ်ပူတၢ်ဆူးတၢ်ဆါ, ဒ်န့ၣ်အသိးပသ့ၣ်နီၣ်ဘါထုကဖၣ် သူၣ်က့သးပှၢ်သ့ၣ်တဖၣ် ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယုၢ်အဖုဖိကစၢၢ်ပၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကၠံအပၢ်မ့ၢ်ဂ့ၤ, ဒ်န့ၣ်အသိးဖံမ့ၢ်ရံၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံး တီကလုာ်ထူအဖံမ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ် လၢပတယၢၤထီၣ်အမံၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ်ကိးဂၤဒဲး ဖီစီဖံမ့ၢ်ဂ့ၤ, ဖံဆၢဖီမိၢ်မ့ၢ်ဂ့ၤ, ဒီးတကးဒံးဘၣ် ဆိၣ်ဂ့ၤမၤစၢၤသူၣ်က့သးပှၢ် ဒ်အမ့ၢ်ဒၣ်တံဖံတနံပၢ်မ့ၢ်ဂ့ၤ, ဒီးတကးဒံးဘၣ် တံဖးဘၢၣ်ခးသ့ၣ်တဖၣ်မ့ၢ်ဂ့ၤ ဟ့ၣ်တၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတံၤစၢ်ဃံလၤပၢ်သးပှၢ်လံ အဝဲဒၣ်ဘၣ်ထီၣ်တၢ်ဆါဟံၣ်စ့ၢ်ကီး, ဆိၣ်ဂ့ၤဒီးမၤဘျါက့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢနဒုးနုာ်လီၤပှၤလၢ ဃုလါတလါ အဒိၣ်ကတၢၢ်တနွံညါအံၤအဆိကတၢၢ်တနွံန့ၣ်, ပဝဲသ့ၣ်တဖၣ်ပအိၣ်ကတဲာ်ကတီၤဘၣ်ပသးတကးဒံးဘၣ်, ပအိၣ်စ့ၢ်ကီးဒီးကစၢ်ယွၤအကလုၢ်ကထါသ့ၣ်တဖၣ် လၢဂီၤခီ ဒီပြဲခမစ့ၣ် သရၣ်ဒိၣ်ကဲဘျုးမူ လၢအမ့ၢ်လၢၢ်ဒိၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တကးဒံးဘၣ် လၢဂီၤ 7 နၣ်ရံၣ်တၢ်ဘူၣ်တၢ်ဘါ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢအမ့ၢ်ဒၣ် Peter ကစၢ်သးဘိနကဆိၣ်ဂ့ၤအီၤလၢတၢ်အုၣ်သးမ့ၢ်ဂ့ၤ, မုၢ်ဆါခီတၢ်ဘူၣ်တၢ်ဘါ သရၣ်မုၣ်ကဲဘျုးဖီ ဒီးအကျဲးစၢးကရၢတၢ်ဘူၣ်တၢ်ဘါသ့ၣ်တဖၣ် ပအးလီၤဆိဝဲသ့ၣ်တဖၣ်ခဲလၢာ်, ဆိၣ်ဂ့ၤအီၤကစၢ်ကလုၢ်ကထါလၢ ကဘၣ်တၢ်ရၤလီၤအီၤ, ကစၢ်သးဘိယွၤကမ့ၢ်တၢ်ဟဲခီဖျိသးလၢနၤ, ဒီးကဲထီၣ်သးတၢ်ဂံၢ်တၢ်ဘါလၢပှၤဒိကနၣ်ကစၢ်ကလုၢ်ကထါကိးဒံနီၢ်ဂၤဒဲးအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ပနၢ်ဟူဘၣ်လၢသရၣ်မုၣ်အါမုၢ် ကစၢ်သးဘိယွၤဘၣ်က့ၤပျးက့ၤ အဝဲဒၣ် checking က့ၤအသး, ဒီးအဝဲဒၣ်ဘၣ်ကွဲးအသးအိၣ်ဝဲဒၣ် 11 က့ၢ်, ဒီးတကးဒံးဘၣ်ကဘၣ်ဒိစ့ၢ်ကီးဒၣ် တၢ်ဆူးတၢ်ဆါလၢအမ့ၢ်ဝဲဒၣ်တၢ်ဆူးတၢ်ဆါအဃၣ်သ့ၣ်တဖၣ်အံၤ, သုတအါထီၣ်အဂီၢ်န့ၣ် အဝဲဒၣ်ဘၣ် check ကွၢ်က့ၤအသးအဃိ ကစၢ်သးဆိၣ်ဘၣ်တနံၤညါအံၤလၢတၢ်မၤကွၢ်ခဲလၢာ် ကစ့ဟ့ၣ်အီၤသးစိတၢ်ကမီၤအဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. တကးဒံးဘၣ် တနံၤညါအံၤပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ်ကိးဂၤဒဲး ဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်တြဲၤအီၤဒၣ် chemo သ့ၣ်တဖၣ် လီၤဆီဒၣ်တၢ် ပဝဲၢ်ခွါခိၣ်မီၤဆၣ်ပၢမ့ၢ်ဂ့ၤ, ပသရၣ်မုၣ်တြီၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဒ်သရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, သရၣ်ဒိၣ်မ့ၢ် သရၣ်မ့ၢ်ဆွ့ၣ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်ဘျုးမူမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, ပှၤလၢဘၣ်ကးသးဒ်မ့ၢ်မၤတၢ်ယီၤသ့ၣ်တဖၣ်, ဆိၣ်ဂ့ၤဘၣ်မၤအ့ဘ့ၣ်, ဒ်န့ၣ်အသိးကစၢ်သးဘိ ပှၤဂုၤဂၤလၢဘၣ်ဆူးဘၣ်ဆါသ့ၣ်တဖၣ်, ဒီးပှၤလၢအဘျါက့ၤလံ ဘၣ်ဆၣ်ဘၣ်ကတီၤသးဒ်မ့ၢ်ထံကီၢ်လါသ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်ကိးဂၤ ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ အံးထွဲကွၢ်ထွဲပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢကလံၤမၤတံာ်တာ်အီၤသ့ၣ်တဖၣ်ခဲလၢာ်ခဲဆ့ လၢအသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. မၤဘီလ့ၤမ့ၢ်ဂ့ၤ, မၤဖီနၢမူမ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး တံၤသကိးဖးဝ့ၢ်ဖိမ့ၢ်ဂ့ၤ, ဒီးတကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အဝဲသ့ၣ်တဖၣ်ဒ်ပမၤစၢၤအီၤတသ့ဘၣ် အိၣ်လၢလီၢ်မံခိၣ်တနံၣ်ခံနံၣ်လံ. ဒီးတၢ်တခါလၢပဝဲသ့ၣ်တဖၣ်ပသးလီနီၢ်နီၢ်န့ၣ်မ့ၢ် အဝဲသ့ၣ်တဖၣ်ဂဲၤဆၢထၢၣ်ဟးက့ၤ ဒီးဘျါက့ၤလီၤ. ကစၢ်သးဘိယွၤ ပဘါထုကဖၣ်လီၤ. ပသ့ၣ်ညါပဝဲသ့ၣ်တဖၣ်လၢပတမ့ၢ်တၢ်နီတမံၤဘၣ် ခီဖျိလၢခရံာ်အမံၤမးကစၢ်ယွၤမၤတၢ်လီၤ. ဒီးပဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး ကစၢ်သးဘိယွၤဧၢ, ပနာ်သပှၢ်ကတၢၢ်လၢအခံအံၤမ့ၢ်တဘျါက့ၤဒံးဘၣ်ဆၣ် ဖဲယွၤအတၢ်ဆၢကတီၢ်န့ၣ် ကစၢ်ယွၤကမၤတၢ်န့ၣ်လီၤ. တမ့ၢ်လၢပဃိဘၣ် လၢယွၤအလၤကပီၤအဃိ ပအးလီၤဝဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ မၤတံာ်တာ်အီၤသ့ၣ်တဖၣ်, မၤကဘျၣ်ဖဲနကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဝဲစံးဆၢသူၣ်ဆၢ မၤတံာ်တာ် 11 က့ၢ် ဟ့ၣ်အီၤတၢ်ဂံၢ်တၢ်ဘါ, ဖိမုၣ်ဖိတလံနၤဖိ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ညါစၢ်ယွၤအဲၣ်ဝဲဒၣ်ဘၣ်သးဒီး oxygen တဘျီဘၣ်တဘျီစ့ၢ်ကီး နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်ခွါကူနူလၢလဲၤကွဲးအသးမ့ၢ်ဂ့ၤ, ဒ်န့ၣ်အသိး ဒီပုၢ်ဝဲၢ် တူတူလ့ ဖိခွါတူတူလ့လၢအဝဲဒၣ်ထံချီလူအီၤဒီးဘၣ်ထီၣ်တၢ်ဆါဟံၣ်မ့ၢ်ဂ့ၤ, တကးဒံးဘၣ် ကစၢ်သးဘိယွၤအဖိမုၣ်ဆၢန့ၢ်သးမူ အဝဲဒၣ်ဘၣ်တြီအသွံၣ်တၢ်ခဲလၢာ်ကဘၣ်လီၢ်ဘၣ်စးက့ၤ, ဒ်န့ၣ်အသိးမၤဟဲမုာ်အဂီၢ်မ့ၢ်ဂ့ၤ, ဆိၣ်ဂ့ၤမၤစၢၤမၤဘျါက့ၤတၢ်ဆူးတၢ်ဆါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီ ပတံလၢ်တ့ၢ်သ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ခဲလၢာ် လၢပတသ့ၣ်ညါယဲၢ်ထီၣ်အမံၤသ့ၣ်တဖၣ်ဒၣ်လဲာ် ဆိၣ်ဂ့ၤဘၣ်အီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပတံၤအီၣ်ထံလၢအဝဲဒၣ် တၢ်အီၣ်ပၢဟူးတန့ၢ်သ့ၣ်တဖၣ်မ့ၢ်ဂ့ၤ, သရၣ်မုၣ်စံးဘျုးလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါမ့ၢ်ဂ့ၤ, ဘါထုကဖၣ်အးလီၤတၢ်ခဲလၢာ်ဆူနၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်စံးဆၢသွံၣ်ဆၢနလိသုတိသ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤဘၣ်မဲာ်ညါစၢ်လၢအထုမိၢ်မ့ၢ်ဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်မဲာ်ညါသရၣ်မုၣ်အ့ဆူၣ်, ဆိၣ်ဂ့ၤဘၣ်သရၣ်ဒိၣ်ယိၤသး, သရၣ်ဒိၣ်ပနါဒိၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ညါမဲာ်ယၢၢ်မ့ၢ်ဂ့ၤ, ညါမိၢ်သ့ၣ်တဖၣ်အိၣ်ဒီး သွံၣ်တိတၢ်ဆူးတၢ်ဆါမၤတံာ်တာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး Doctor ထူထူမ့ၢ်ဂ့ၤ, သရၣ်ဒိၣ်မၤကူမ့ၢ်ဂ့ၤ, တကးဒံးဘၣ် ဒီပုၢ်ဝဲၢ်မူအ့ထူဝါမ့ၢ်ဂ့ၤ, ပတံၤ ကီၢ်မူပၢ်တံၤတဝါလ့ပၢ်သ့ၣ်တဖၣ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤလ့ၤပထံးအဂီၢ်မ့ၢ်ဂ့ၤ, တကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ် ဒီးတၢ်ဆူးတၢ်ဆါအဂုၤအဂၤသ့ၣ်တဖၣ်, ကစၢ်သးဘိယွၤ ပကွၢ်ထီၣ်တၢ်သးကညီၤဆူနၤန့ၣ်လီၤ. တကးဒံးဘၣ် ဘါထုကဖၣ်စ့ၢ်ကီးလၢ ပကီၢ်ကယၤ အဂီၢ်န့ၣ်လီၤ. ကစၢ်သးဘၣ်တ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနးနးကလဲာ်လီၤ. တကးဒံးဘၣ်ဃုသီ အဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်လၢလီၤဆီဒၣ်တၢ် ကီၢ်ကယၤအဂီၢ်စ့ၢ်ကီး ဘါထုကဖၣ် တၢ်ခဲလၢာ် ကစၢ်သးမၤသကိးတၢ်ဒီးအဝဲသ့ၣ်တဖၣ် ခီဖျိလၢတၢ်ထုကဖၣ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတၢ်မၤတံာ်တာ်အီၤသ့ၣ်တဖၣ် လၢဘၣ်အူကသံၣ်ဒီးဒီတဒၢသးသ့ၣ်တဖၣ်ခဲလၢာ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢကွၢ်ဆၢၣ်မဲာ်ဒီး စုဆၢဆါခီၣ်ဆၢဆါကိးဂၤဒဲးစ့ၢ်ကီးန့ၣ်တက့ၢ်. ပအးလီၤမၤအဲၣ်မူမ့ၢ်ဂ့ၤ, ဒီးတကးဒံးဘၣ်တၢ်ဆူးတၢ်ဆါလၢ ညါစီၤသီမိၢ်မ့ၢ်ဂ့ၤ, တကးဒံးဘၣ် ညါန့ၣ်သးထူမိၢ်, ဒီးတကးဒံးဘၣ်ပှၤလၢအခီၣ်လူၢ်ခိၣ်ဆၢဆါခဲလၢာ် ဘါထုကဖၣ်အးလီၤလၢကစၢ်အစုပူၤန့ၣ်လီၤ. မၤစၢၤဒီး ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢထံကီၢ်တဘ့ၣ်အပူၤဒီးဖံးမၤသကိးတၢ် လၢအမ့ၢ်ဒၣ် မ့ၢ်ပ့ၤပိာ်ပစိာ်လီၢ်ဖံးဒု အါတက့ၢ်အမၤသ့ၣ်ဝးကစီတၢ်ဖံးတၢ်မၤ တနီၤဒုးကွၢ်က့ၤရီပၢၤဆၢကတီၢ်ခဲအံၤလီၤ. တနီၤကစၢ်သးဘိဖှံလီၤသဘ့ဟီၣ်လာ်သ့ၣ်တဖၣ်ဒီး ပှၤမၤထူစံာ်မၤဝဲသ့ၣ်တဖၣ်ဆိၣ်ဂ့ၤအီၤ, ဆိၣ်ဒီပုၢ်ဝဲၢ်သ့ၣ်တဖၣ်လၢအမၤတၢ်လၢပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ဒီးတကးဒံးဘၣ်မၤကူၣ်ဘၣ်စံးပှၤသ့ၣ်တဖၣ်မ့ၢ်ဂ့ၤ လဲၤဖံးလဲၤမၤလၢထံဆၢကီၢ်ဆၢထံကီၢ်ကိးဂၤဒဲး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, လဲၤမၤတၢ်လၢထံအကီၢ်စ့ၢ်ကီး တမ့ၢ်တၢ်လၢအဘီၣ်တလီၢ်ဘၣ်, ကစၢ်သးဆိၣ်ဂ့ၤဝဲသ့ၣ်ကိးဂၤဒဲး အဒိၣ်ကတၢၢ်ခံ ဘၣ်ပျံၤဘၣ်ဖုးတၢ်ဆူးတၢ်ဆါလၢမ့ၢ် COVID third wave စ့ၢ်ကီး ကစၢ်သးဘိယွၤဧၢ ပထံၣ်ဘၣ်လၢနုာ်လၢထံကီၢ်တဘ့ၣ်အပူၤလၢကီၢ်ဆၢသ့ၣ်တဖၣ်တနီၤလံ. ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်အနးကတၢၢ်လၢမ့ၢ်ကလၤသူကီၢ်မ့ၢ်ဂ့ၤ, ဒီးပသ့ၣ်ညါစ့ၢ်ကီးလၢ Melbourne တၢ်လီၢ်တနီၤမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိတၢ်လီၢ်အါပူၤအတီၢ် ဘါထုကဖၣ်လၢကစၢ်သးဘိယွၤဧၢ COVID ပထံၣ်ဘၣ်ပှၤဆဲး ကာကွယ်ဆေး သ့ၣ်တဖၣ်ဘၣ်ဆၣ် အဝဲဒၣ်အဆူၣ်ထီၣ်ဆူၣ်ထီၣ်ဟဲထီၣ်ဒၣ်ထီဘိအဃိန့ၣ် တနံၤအံၤပဒီသဒၢဒၣ်ပသးလၢကစၢ်ယွၤလၢအမ့ၢ်ပတၢ်သန့ၤလီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအဘၣ်ဖီၣ်ဃာ်စၢဃာ်သ့ၣ်တဖၣ် လၢတၢ်တတီတလိၤသ့ၣ်တဖၣ်အံၤစ့ၢ်ကီး အံးထွဲကွၢ်ထွဲကတဲာ်ကတီၤန့ၢ်တၢ်ဆိၣ်ဂ့ၤ အဒိၣ်ကတၢၢ်ပသူၣ်စၢ်သးဘီၣ်လၢဘၣ်တၢ်ဖီၣ်ဃာ်စၢဃာ်အီၤလၢမ့ၢ်တၢ်အိၣ်သံအိၣ်ဂၤတၢ်တၤတလိၣ်တၢ်စ့ ဒ်န့ၣ်အသိးတၢ်ကၢၣ်တၢ်ကျူတၢ်ဂဲၤလိာ်ကွဲ games သ့ၣ်တဖၣ် ဒိၣ်ကတၢၢ်ကစၢ်ပှၤလၢအဲၣ် တၢ်မုာ်ဖံးမုာ်ညၣ်သ့ၣ်တဖၣ်ခဲလၢာ် ဘါထုကဖၣ်လၢအဝဲသ့ၣ်ကထူၣ်ဖျဲးထီၣ်က့ၤတနံၤညါအံၤ ကမ့ၢ်တၢ်အလီၢ်ခံကတၢၢ်လၢပဝဲသ့ၣ်တဖၣ်ပကပာ်လီၤပသးဒီးပကအိၣ်မူအဂ့ၤကတၢၢ် လၢကစၢ်ယွၤအတၢ်ဟဲစိာ်ထီၣ်ပှၤအဂီၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအိၣ်ဒီးဟုးသးသ့ၣ်တဖၣ်လီၤဆီဒၣ်တၢ် ကစၢ်သးမၤချံမူမီၢ်ဂီၢ်မ့ၢ်ဂ့ၤ, သရၣ်မုၣ်ထံဆၢဂီၢ်မ့ၢ်ဂ့ၤ, မၤကျိၤဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်မုၣ် crazy ဖီဂီၢ်မ့ၢ်ဂ့ၤ, တကးဒံးဘၣ်ဆိၣ်ဂ့ၤဘၣ် တၢ်ကထၢၣ်ဂ့ၤဆူဒီးပှၤဂုၤဂၤသ့ၣ်တဖၣ်လၢအိၣ်ဟုးသးကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမၤစၢၤတၢ်မၢလီၤသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးကိးဂၤဒဲးဆိၣ်ဂ့ၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်ကနၢ်ဟူဘၣ်ကစၢ်ကလုၢ်ကထါ နကလုၢ်ကထါစံးဝဲဒၣ် နကလုၢ်ကထါမ့ၢ်ဝါဟီၣ်ခိၣ်အံၤ မၤဟီၣ်ခိၣ်အစိၤကတၢၢ်လီၤ. အဃိဆိၣ်ဂ့ၤမၤစၢၤဘၣ်စ့ၢ်ကီး ပှၤကိးဂၤဒဲးကမၤန့ၢ်ကစၢ်ကလုၢ်ကထါအဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ခွ့ဆၢခိၣ်နၢ်သ့ၣ်တဖၣ်, ပှၤကညီဘျၢထံခွ့ဆၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, MBC ခိၣ်နၢ်သ့ၣ်တဖၣ်, MCC ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ်သးခုကစီၣ်တနီၤလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပအးလီၤတၢ်ခဲလၢာ်ဆူနၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢ ဘါထုကဖၣ်သကိးဒီးပှၤတနီၤ ကစၢ်သးဘိယွၤဧၢ, နီၣ်ဝဲဒၣ် taxi နီၣ်ဝဲဒၣ် bus သ့ၣ်တဖၣ် ဘါယွၤဝံၤဒီးပှၤ မၤဝဲသ့ၣ်စးထီၣ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ်နၢ် တၢ်နၢ်ဟူ ထးခိၣ်တၢ်စံးတၢ်ကတိၤ စုတၢ်ဖံးတၢ်မၤ ခီၣ်တၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သးအဂီၢ်မၤစၢၤန့ၣ်တက့ၢ်. ဃ့သကွံာ်ညါထီၣ်တၢ် ပသ့ၣ်နီၣ်ဘါထုကဖၣ်စ့ၢ်ကီး ဒီးပတံၤပှ့ၤဒိၣ် ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အဲၣ်ကီၢ်တီကစၢ်သးဝဲသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ တံၤလုၢ်ပှ့ၤဒိၣ်ကစၢ်ဘျုးဖှိၣ်ဝဲဒၣ်စံးလီၤဘၣ်တၢ်ဆါအံၤဂ့ၤဘၣ်လံ. အဲၣ်ကီၢ်တီကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်အီၤ အဝဲဒၣ်ကဘၣ်ဆိၣ်ဂ့ၤလၢနၤ ဒီးကမ့ၢ်ပှၤလၢ အိၣ်ဒီးတၢ်နုာ်လိၤနၢ်လိၤ လၢတၢ်ဒိးပၢဒိးဆှၢသးက့ၤလၢကစၢ် တမ့ၢ်ထဲပဖိခွါတဂၤအံၤဘၣ်, ပှၤလၢဘၣ်တၢ်စၢဃာ်လၢတၢ်အီၣ်တၢ်အီသ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီးပဖိသ့ၣ်တဖၣ်လၢလဲၤမၤလိလံာ်စီဆှံကၠိ လၢမ့ၢ်ပဒ့ခွါသရၣ်ပျီလါမ့ၢ်ဂ့ၤ, ဒ်န့ၣ်အသိးကစၢ်သးပဒ့သရၣ်မုၣ်ကၠူနိလၢတယံာ်ဘၣ်အကၠိကထီၣ်မ့ၢ်ဂ့ၤ, သရၣ်လါဒိၣ်ထူသ့ၣ်တဖၣ်အံၤကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ်လၢကစၢ်သးဘိယွၤအိၣ် တမ့ၢ်ပှၤလၢပှဲၤပှၤစီဆှံဘၣ်, ပမ့ၢ်ဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ပဘါထုကဖၣ်ခဲအံၤဒၣ်လဲာ် ကစၢ်သး မ့တမ့ၢ်လၢခရံာ်, မ့တမ့ၢ်လၢကစၢ်ယွၤအတၢ်ဘိၣ်ဘံပှၤခီဖျိလၢခရံာ်န့ၣ် ပဘါထုကဖၣ် တသ့တန့ၢ်တကြၢးဒၣ်လဲာ်ဘၣ်. ဘၣ်ဆၣ်ကစၢ်သးဘိယွၤ တနံၤညါအံၤ ပကွၢ်ထီၣ်တၢ်သးကညီၤဆူနၤဒီးဃ့သကွံာ်ညါထီၣ်တၢ်အံၤ, ဒီပုၢ်ဝဲၢ်သ့ၣ်တဖၣ်လၢလိၣ်ဘၣ်ကစၢ်တၢ်မၤစၢၤသ့ၣ်တဖၣ်ကိးဂၤဒဲး လီၤဆီဒၣ်တၢ် ပညါစ့သး ဒီးအဝၤသးဘိဆိၣ်ဂ့ၤအီၤ, ပညါတ့ၢ်တ့ၢ်နွဲၣ် တကးဒံးဘၣ်ကစၢ်သးဘိယွၤ မၤညါထူဝါသ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပ ပဃ့သကွံာ်ညါထီၣ်တၢ်တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံဘၣ်. တၢ်ဃ့သကွံာ်ညါခဲလၢာ်န့ၣ် ပကျၢၢ်တံၢ်က့ၤအီၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ် စံးဘျုးနၤ, ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ. တၢ်အဲၣ်ပၢ်မုၢ်စီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဟဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. ကဒုးလဲၤနပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကလာ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်လၢတၢ်ပှဲၤဒီးတၢ်လၢအမၤန့ၢ်ပှၤခဲလၢာ်ခဲဆ့ဒီးဘိးဘၣ်သ့ၣ်ညါဝဲဒၣ်လၢသ့ၣ်ဖျၢၣ်တုၤဆူညါအလိၤလၢ အံၤအမူပံပံ ယမၤန့ၢ်သုတၢ်ခဲလၢာ်ဝံၤလံ, ဒ်ယွၤအတၢ်တိာ်အသိးအဃိ တနံၤအံၤဃုာ်ဒီးခရံာ်, ပကမ့ၢ်ပှၤလၢအမၤနၢၤတၢ်, ဃုာ်ဒီးခရံာ်တၢ်ဃူတၢ်ဖိးအံၤ ကပၢၤက့ၤပသူၣ်ပသး တၢ်အိၣ်မူလၢပၢၤဒံးထံ, ကလဲၤဒံးမဲာ်မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးတုၤဒုးတတီၤန့ၣ်တက့ၢ်. တၢ်ဘျုး, တၢ်ဘျုး. ပစံးဘျုးယွၤလၢဟ့ၣ်ပှၤမုၢ်နံၤအဃံလၤ, ပစံးဘျုးယွၤလၢဆှၢပှၤလၢပတၢ်အိၣ်မူ, ပသးခုဆၢဂ့ၤသုလၢတၢ်သးဝံၣ်ဖိအံၤ, မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်ပဂီၢ်. ယွၤဒီးဆိၣ်ဂ့ၤအိၣ်ဝဲဒၣ်လၢပဝဲကိးဂၤအဂီၢ်, ဘၣ်ဆၣ်ပှၤအဂၤသးပ့ၤနီၣ်ဃ့နီၣ်စံးဘျုးယွၤ, တၢ်ဆိၣ်ဂ့ၤလၢသုဒိးန့ၢ်ဘၣ်ခဲအံၤ, ဆၢလၢသုကဒိးန့ၢ်အီၤလီၤဆီ, ဖဲသုအိၣ်တပူၤလၢ်လၢ်, ခိးခါလၢသုကထွဲ, ဆူအတၢ်ဖံးတၢ်မၤခဲလၢာ်, ကဘၣ်ဆိၣ်ဂ့ၤလၢယွၤ, ထီဘိဃ့ထုကဖၣ်, လၢသုတၢ်အိၣ်မူပူၤ, မ်သးယွၤကဆှၢသုထီဘိ, မုၢ်နံၤကဟဲတဖၣ်, ကမ့ၢ်သုတၢ်န့ၢ်သါ, တၢ်ဆိၣ်ဂ့ၤတၢ်သးဝံၣ်လၢပသးဝံၣ်, ဆၢလၢကလံၤဆံဖိကဒုးနၢ်ဟူနၤ, လၢသးဒီဖျၢၣ်ဃ့ပဝဲတၢ်ဆိၣ်ဂ့ၤလၢသုဂီၢ်, မ်သုကပှဲၤဒီးတၢ်သးခုအါ တၢ်ဆိၣ်ဂ့ၤတၢ်သးဝံၣ်လၢပသးဝံၣ်အံၤ, ဆၢလၢကလံၤဆံဖိကဒုးနၢ်ဟူနၤ, လၢသးဒီ သုကပှဲၤဒီးတၢ်သးခုအါ